ဒၣ် 16 သီ 2021 မ့ၢ်ဝဲဒၣ် Saturday မုၢ်ဘူၣ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမွ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတဟါညါအံၤတၢ်ကစီၣ်အခိၣ်တီမ့ၢ်ဝဲဒၣ် ပှၤ Honduras ဖိလၢအကထိသ့ၣ်တဖၣ် အဝဲသ့ၣ်တဖၣ်စးထီၣ်ဝဲဒၣ်တၢ်ဟဲဆူကီၢ်အမဲရကၤန့ၣ်လီၤ. ဒီး Honduras န့ၣ်မ့ၢ်ဒၣ်ထံကီၢ်တဘ့ၣ်လၢအဝဲဒၣ်လၢ Central America နီၤ, လၢအဝဲန့ၣ် Mexico ဝံၤန့ၣ်နီၤ အဝဲန့ၣ် Guatemala, Honduras ထံကီၢ်သ့ၣ်တဖၣ်န့ၣ် ကဲဒၣ် Central America ထံကီၢ်သ့ၣ်တဖၣ်နီၤ. ဒီးတၢ်ကစီၣ်လၢဖဲအံၤပာ်ဖျါထီၣ်ဝဲဒၣ်နီၤ several thousand နီၤ, အဝဲန့ၣ်ပှၤလၢအကထိသ့ၣ်တဖၣ်နီၤ migrant နီၤ, ပှၤလၢအခီဝဲဒၣ်ထံကီၢ်နီၤ သ့ၣ်တဖၣ်လၢ Honduras န့ၣ်နီၤ အဝဲသ့ၣ်စးထီၣ်ဝဲဒၣ်တၢ်လဲၤဆူ ကဟဲထီၣ်ဝဲဒၣ်ဆူကီၢ်အမဲရကၤလံနီၤ, လၢဟးထီၣ်ဝဲဒၣ်လၢနီၤ အပူၤကွံာ်တနံၤနီၤ. ဒီးအဝဲသ့ၣ်တဖၣ်န့ၣ် ဟဲခီဃာ်ဝဲဒၣ် Guatemala ထံကီၢ်ဝံၤလံနီၤ, ဒီးပၢၤကီၢ်လၢ checkpoint လၢအအိၣ်ဝဲဒၣ်လၢ ကျဲမုၢ်ဒိၣ်နီၤ highway သ့ၣ်တဖၣ်လၢ Honduras မ့ၢ်ဂ့ၤ Guatemala မ့ၢ်ဂ့ၤနီၤ, အဝဲသ့ၣ် check ကွၢ်ဝဲဒၣ် identification နီၤ, ဒ်သိး ID အ မှတ်ပုံတင် ဒ်န့ၣ်သ့ၣ်နီၤ, ဘၣ်ဆၣ်ဒီးနီၤ တဲဒၣ်လၢတပတုာ်ဝဲဒၣ်ပှၤသ့ၣ်တဖၣ်န့ၣ်ဘၣ်နီၤ. ဒီးအဝဲအံၤန့ၣ်မ့ၢ်ဒၣ် caravans နီၤ, အဆိကတၢၢ်တဖုလၢအဟးထီၣ်ဒၣ်လၢ Central America ထံကီၢ်လၢတနံၣ်ညါအံၤနီၤ, ဒီးပှၤဟဲသ့ၣ်တဖၣ်န့ၣ်မ့ၢ်ဒၣ်ပိာ်မုၣ်နီၤ, ဒီးပှၤလၢအသးစၢ်ဒီးပှၤဖိဒံဖိသၣ်သ့ၣ်တဖၣ်နီၤ, ဒီးအဝဲသ့ၣ်ဟဲဝဲတၢ်န့ၣ်နီၤ တချုးဒ်လၢကီၢ်ခိၣ် Joe Biden ထီၣ်ဒံးဘၣ်လိၣ်တ့ၢ်တၢ်တနွံဒီး အဝဲသ့ၣ်ဟးထီၣ်ဝဲဒၣ်တၢ်နီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်မုၢ်လၢ်ဝဲဒၣ်လၢကီၢ်ခိၣ်လၢအကထီၣ်ဝဲဒၣ်ဆူညါတဂၤန့ၣ် ဘၣ်သ့ၣ်သ့ၣ်အတၢ်သးကညီၤကအိၣ်ဒိၣ်န့ၢ်ဒံး Donald Trump ဒီး ဘၣ်သ့ၣ်သ့ၣ်အတၢ်ကပျဲနုာ်အီၤလၢထံကီၢ်ပူၤနီၤ. Guatemala, Honduras, El Salvador ဒီး Mexico နီၤ ထံကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဖှိၣ်မၤသကိးတၢ်လၢက check ဝဲဒၣ် public health မ့ၢ်နီၤ, ပှၤသ့ၣ်တဖၣ်တၢ်အိၣ်ဆူၣ်အိၣ်ချ့လၢဘၣ်ဃးဝဲဒၣ် COVID-19 နီၤ, ဒီး ဒ်သိးကဒီသဒၢဒၣ်တၢ်ဆါဃၣ်ဝဲအံၤ သုတရၤလီၤသးလၢထံကီၢ်သ့ၣ်တဖၣ်န့ၣ်တဂ့ၤနီၤ. ဒီးအဝဲန့ၣ်အပူၤကွံာ်တနံၤန့ၣ် Mexican official နီၤ ပှၤဘၣ်မူဘၣ်ဒါနီၤ အဝဲတဲဝဲဒၣ်လၢနီၤ ဘၣ်ဃးဝဲဒၣ်လၢ migration နီၤ ပှၤခီထံခီကီၢ်န့ၣ် အဝဲကတိၤသကိးတၢ်ဒီး US elect president နီၤ အမဲရကၤကီၢ်ခိၣ်ကထီၣ်ဆူညါတဂၤ Joe Biden အဝဲန့ၣ် National Security Advisor နီၤ ထံကီၢ်ဒီဘ့ၣ်တၢ်ဘံၣ်တၢ်ဘၢပှၤဟ့ၣ်ကူၣ်တၢ်လၢအမ့ၢ်ဒၣ် Jake Sullivan နီၤ, ဒီးတဲဝဲဒၣ်နီၤ အဝဲသ့ၣ်တဖၣ်ကပာ်လီၤဝဲဒၣ်နီၤ cooperative တၢ်မၤသကိးနီၤ program သ့ၣ်တဖၣ် လၢဒ်သိးကမၤလဲၤထီၣ်လဲၤထီဝဲဒၣ်ဘၣ်ဃးဝဲဒၣ်နီၤ North Central America နီၤ ဒီး Southern Mexico တၢ်လီၢ်သ့ၣ်တဖၣ်နီၤ, ဒီးဘၣ်ဃးဝဲဒၣ်လၢ crisis ဝဲအံၤန့ၣ်နီၤ လၢအပူၤကွံာ်န့ၣ်မ့ၢ်နီၤ caravan သ့ၣ်ဟဲစ့ၢ်ကီးဝဲဒၣ်လၢကီၢ်အမဲရကၤလၢ 2019 အပူၤဖဲန့ၣ်န့ၣ်နီၤ တၢ်သးတလီၤပလိာ်မ့ၢ်ဂ့ၤနီၤ တၢ်အဝဲန့ၣ် ဘၣ်ဂံၢ်ဂူာ်မ့ၢ်ဂ့ၤ အိၣ်ထီၣ်ဝဲဒၣ်ဖးဒိၣ်ဘၣ်ဃးဝဲဒၣ်လၢနီၤ ပှၤလၢအဟဲသ့ၣ်တဖၣ်န့ၣ် တၢ်တပျဲနုာ်လၢကီၢ်အမဲရကၤပူၤဘၣ် ဒီးပှၤတနီၤနီၤပဲာ်အၢပဲာ်သီဝဲဒၣ်ကီၢ်ခိၣ် Donald Trump ဘၣ်ဃးဝဲဒၣ်တၢ်ဂ့ၢ်ဝဲန့ၣ် ဒီးပဲာ်အၢပဲာ်သီစ့ၢ်ကီးဝဲဒၣ် USCIS လၢအမ့ၢ်ဝဲဒၣ်တၢ်ကရၢကရိ ပဒိၣ်တၢ်ကရၢကရိလၢ ဟံးမူဟံးဒါဘၣ်ဃးဝဲဒၣ်လၢ immigration process သ့ၣ်တဖၣ်န့ၣ်လီၤ. ဒီးအပူၤကွံာ်တလါန့ၣ်နီၤ Honduras အပှၤဘၣ်မူဘၣ်ဒါသ့ၣ်တဖၣ်နီၤ authorities သ့ၣ်တဖၣ်နီၤ ပတုာ်ဝဲဒၣ် caravan လၢအဟးထီၣ်ဝဲဒၣ်လၢ Guatemala အဝဲန့ၣ်ကီၢ်ဆၢဖဲန့ၣ်နီၤ. ဒ်န့ၣ်အသိးလၢအပူၤကွံာ်တနံၣ်စ့ၢ်ကီးနီၤ Guatemala ပှၤဘၣ်မူဘၣ်ဒါသ့ၣ်တဖၣ်စ့ၢ်ကီးနီၤ ပတုာ်ဝဲဒၣ် caravan နီၤ. Caravans န့ၣ် အကဲပှၤလဲၤတၢ်ဖိလီၤနီၤ. ပှၤလဲၤတၢ်ဖိသ့ၣ်တဖၣ်ဟဲဝဲဒၣ်လၢ Honduras, Guatemala ထံကီၢ်လၢ Central America သ့ၣ်တဖၣ်နီၤ. ဒီးအဝဲသ့ၣ်တၢ်ပတုာ်အီၤတချုးဟဲတုၤလၢအဝဲန့ၣ် Mexico စ့ၢ်ကီးဘၣ်န့ၣ်လီၤ. ဒီးယဆိကမိၣ်သးပှၤသ့ၣ်တဖၣ်အံၤနီၤ ကီၢ်ခိၣ်မ့ၢ်အိၣ်ဝဲဒၣ်ဒီးတၢ်သးကညီၤဒၣ်လဲာ် ခဲအံၤန့ၣ် COVID-19 တၢ်ဆူးတၢ်ဆါလီၤနီၤ လၢကီၢ်အမဲရကၤထံဖိကီၢ်ဖိအကျါမးန့ၣ်နီၤ တၢ်ကီတၢ်ခဲအိၣ်ဝဲဒၣ်အါမးလၢပဒိၣ်ဘၣ်မၤစၢၤဝဲ ဘၣ်ကတဲာ်ကတီၤဝဲ ဘၣ်ကျဲးစၢးဝဲနီၤ. အဃိသတးန့ၣ် အဝဲသ့ၣ်ဆိကမိၣ်ဝဲဒၣ်လၢကဟဲဒီးတၢ်ကပျဲနုာ်အီၤညီညီန့ၣ်နီၤ အဝဲန့ၣ် ယဆိကမိၣ်တကဲထီၣ်လိၣ်ထီၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ အဂၤတမံၤန့ၣ် ကီၢ်အမဲရကၤဒီး ပိတ်ကဒါ visa လၢထံကီၢ်တဘျုးဘ့ၣ်နီၤ. ဘၣ်မနုၤဃိလဲၣ်နီၤ တအဲၣ်ဒိးဝဲဒၣ်လၢတၢ်ဆူးတၢ်ဆါဝဲအံၤရၤလီၤသးအါထီၣ်ဘၣ်ဒီးအဂၤတမံၤန့ၣ်နီၤ ဘၣ်ကွၢ်ဆိဝဲဒၣ်အမဲရကၤထံဖိကီၢ်ဖိအဃိသတးန့ၣ်နီၤ ပမ့ၢ်သးကညီၤဝဲဒၣ်ပှၤသ့ၣ်တဖၣ်အံၤဒၣ်လဲာ်နီၤ ဆၢမုၢ်လၢ်လၢအဝဲန့ၣ် ပဒိၣ်သုတပျဲနုာ်အီၤတဂ့ၤဒီး ယနၢ်ပၢၢ်လၢတမ့ၢ်လၢပဒိၣ်ကပျဲနုာ်အဝဲသ့ၣ်ဖဲအသးစ့ၢ်ကီးဘၣ်. အဃိသတးန့ၣ် ဘၣ်သ့ၣ်သ့ၣ်အဝဲသ့ၣ်ကဟဲပတုာ်ဝဲဒၣ်လၢ southern border နီၤ လၢကလံၤထံးကီၢ်ဆၢဖဲန့ၣ်လၢ Mexico ဒီးအမဲရကၤကီၢ်ဆၢမ့ၢ်နီၤ. ဒီးလၢအပူၤကွံာ်လၢ caravans လၢအဟဲဝဲဒၣ်လၢ 2019 အပူၤန့ၣ် အဝဲသ့ၣ်ဟဲအိၣ်ဝဲဒၣ်လၢ Mexico အထံကီၢ်လၢ Tijuana ဖဲန့ၣ်နီၤ. ဒီးပှၤတပျဲနုာ်ဘၣ်ဒီး လၢခံန့ၣ်မ့ၢ်အက့ၤကဒါက့ၤဧါနီၤ ခဲအံၤန့ၣ်တနၢ်ဟူဘၣ်. ဘၣ်ဆၣ်ဒီးနီၤ ဟဲပၢၢ်ထီၣ်ကဒီးအသီတဖုလံ ဒီးသုကထံၣ်ဘၣ်ဝဲဒၣ်လၢနီၤ ဆူမဲာ်ညါနီၤ တနွံခံနွံန့ၣ်နီၤ လၢထံလီၢ်ကီၢ်ပူၤန့ၣ်နီၤ ပှၤသးတလီၤပလိာ်မ့ၢ်ဂ့ၤ တၢ်ဘၣ်ဂံာ်ဂူာ်တၢ်ကတိၤနီၤ ဘၣ်ဃးဝဲဒၣ်လၢ caravan သ့ၣ်ကအိၣ်ထီၣ်စ့ၢ်ကီးဝဲဒၣ်လၢပဒိၣ်နီၤ ပၢပြးအကျါမ့ၢ်ဂ့ၤနီၤ လၢပှၤကမျၢၢ်အကျါမ့ၢ်ဂ့ၤ ကအိၣ်ထီၣ်ဝဲနီၤ. ဘၣ်မနုၤဃိလဲၣ်လၢအပူၤကွံာ်တနံၣ် 2019 အပူၤနီၤ caravans ဟဲဝဲဒၣ်ဒီဒူၣ်ဒီး အဝဲသ့ၣ်တဖၣ်န့ၣ် ကွံာ်ဝဲဒၣ်ပှၤခိးဒ်သိး security လၢအဝဲန့ၣ် ကီၢ်ဆၢသ့ၣ်တဖၣ်လၢလၢၢ်သ့ၣ်မနုၤမတၤသ့ၣ်နီၤ ဒီးကျဲးစၢးအဝဲန့ၣ်ထီၣ်ဝဲဒၣ် မတၤဒ်လဲၣ်တၢ်ဒူၣ်ဒီးစံၣ်လီၤဝဲနီၤ. အဃိသတးန့ၣ် ယတဲဝဲဒၣ်မ့ၢ်နီၤ ပှၤသ့ၣ်တဖၣ်အံၤန့ၣ် တလီၤဂာ်ဝဲဒၣ်လၢပှၤဘၣ်ကီဘၣ်ခဲဘၣ်မ့ၢ်နီၤ. ဒီးယသကိးမုၣ်တဂၤလၢအဟဲဝဲဒၣ်လၢအဝဲန့ၣ် ထံကီၢ်သ့ၣ်တဖၣ်န့ၣ် အဝဲပှံၢ်ထီၣ်ယၤဒိၣ်မးမ့ၢ်နီၤ. အဃိသတးန့ၣ် ဘၣ်မနုၤဃိလဲၣ်နီၤ ပဝဲပဟဲလၢကီၢ်အမဲရကၤန့ၣ် ပဟဲလၢကျဲလၢအဖိးသဲစးမ့ၢ်ဧါနီၤ ဒီးပဒိၣ်မၤဝဲမူးမူးနီၢ်နီၢ် တၢ်စံးကွၢ်ပှၤနီၤ ဒီးတံာ်တာ်လၢအနံၣ်လၢအလါသ့ၣ်တဖၣ်နီၤ အနံၣ်မးန့ၣ် ပဟဲဘၣ်နီၤ. အဃိသတးန့ၣ်မ့ၢ်နီၤ တဘျီတခီၣ်န့ၣ် ပထံၣ်ဘၣ်ဝဲဒၣ်နီၤ ပှၤတနီၤနီၤန့ၣ်မ့ၢ်နီၤ ဆိကမိၣ်ဝဲဒၣ်လၢကီၢ်အမဲရကၤဝဲန့ၣ် ကဟဲဖဲအသး ကမၤဖဲအသးဒီး တဘျီတခီၣ်န့ၣ် ကဲထီၣ်ဝဲဒၣ်နီၤ တၢ်လီၤမုၢ်လီၤဖးလၢအမဲရကၤထံဖိကီၢ်ဖိကဒဲကဒဲမ့ၢ်ဂ့ၤမ့ၢ်နီၤ. ဘၣ်မနုၤဃိလဲၣ် ပှၤတနီၤနီၤန့ၣ် ကတူၢ်လိာ်ဝဲဒၣ်လၢပဒိၣ်ကြၢးပျဲနုာ်ပှၤတဖၣ်န့ၣ်ဒီး ပှၤတနီၤနီၤန့ၣ် တတူၢ်လိာ်ဝဲဘၣ်နီၤ. အဃိသတးန့ၣ် ဘၣ်ဃးဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ သုအဝဲန့ၣ် တၢ်ထံၣ်အိၣ်ဒ်လဲၣ်ကွဲးလၢ comment လီၤနီၤ. ဒီးသုမ့မ့ၢ်ပှၤကွၢ် channel လၢအဆိကတၢၢ်တဘျီန့ၣ် တဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤ ဟ့ၣ်စ့ၢ်ကီးယၤ thumbs up န့ၣ်တက့ၢ်. တၢ်ဘျုးကိးဂၤဒဲး.